နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်ဝဲတၢ်ကစီၣ်လၢ R2K တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤတထီလၢကဲၣ်ဆိးဘၣ်နီၤ, ကွဲးလီၤဝဲဒၣ်တၢ်ကစီၣ်ခိၣ်တီတကးအံၤ တဲဝဲလၢ တၢ်ပၢဆှၢသုးပာ်ဖှိၣ်တဖၣ်ထီၣ်ဒုးမၤန့ၢ် အောင်ဇေယျသုးကျိၤအသုးကလၢၤတဖျၢၣ် လၢအိၣ်ဖဲအ့ရှၢၣ်ကျဲမုၢ်အဖီခိၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တနၢ်ဟူ အဝဲဒၣ်တၢ်သီၣ်တၢ်သဲနီတမံၤဘၣ်. ဘၣ်ဆၣ်နာ်က့ဒီး ပသ့ၣ်ညါဒုးပသ့ၣ်ညါမး လၢအဝဲအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဟူးတၢ်ဂဲၤ လၢဒုးယၤထီဘိလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ဘၣ်တဘၣ်ပတသ့ၣ်ညါကိးထံကိးမီဒဲးစ့ၢ်ကီးဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီလၢ R2K ကွဲးဃာ်ဝဲဒၣ် တဲဝဲဒၣ်လၢတၢ်ပၢဆှၢသုးပာ်ဖှိၣ်သ့ၣ်တဖၣ်န့ၣ် မၤန့ၢ်ဝဲ ပယီၤသုးကျိၤ အသုးကလၢၤတဖျၢၣ် လၢအအိၣ်ဝဲဒၣ်လၢကျဲမုၢ်ခိၣ် လၢအ့ရှၢၣ်ကျဲမုၢ်ခိၣ်န့ၣ်လီၤ. တၢ်ကစီၣ်န့ၣ် R2K ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲလါယနူၤအါရံၤ 18 သီ 2025 နံၣ်, ဒီးပထံၣ်ဘၣ်စှၤဘျီလီၤ လၢ R2K အဝဲကွဲးလီၤတၢ်ကစီၣ်လၢ Saturday ဒီး Sunday အဃိန့ၣ်ဒီးတနံၤညါအံၤ အဝဲပၢထီၣ် ယဆိကမိၣ်သးကမ့ၢ်တၢ်ကစီၣ်လၢအရ့ဒိၣ်တစဲးဖိလီၤ. တၢ်ကစီၣ်ခိၣ်တီဖီလာ် အဝဲကွဲးဝဲကကအံၤ တဲဝဲလၢ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ကီၢ်ရ့ၣ် ဒူပျၢ်ယၤ ကီးတရံးကီၢ်ဆၣ် ရၤမတံ ကီးတရံးအ့ရှၢၣ်ကျဲမုၢ်အဖီခိၣ် အောင်ဇေယျသုးကျိၤ တစိၢ်တလီၢ်သုးကလၢၤတဖျၢၣ်အံၤ တၢ်ပၢဆှၢသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲအဂ့ၢ် ကလံၤထံး သုးဟီၣ်ကဝီၤ ပာ်ဖျါဃာ်ဝဲဖဲတနံၤအံၤ လါယနူၤအါရံၤ 18 သီအနံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် လၢသုးက့နီၣ်ဂံၢ် 6 တပၤ ပမ့ၢ်တဲလၢအောင်ဇေယျဒုးပတယာ်ဘၣ်လီၤ. လၢသုးက့ 6 လၢကျဲမုၢ်ဖးဒိၣ် အ့ရှၢၣ်ကျဲ တၢ်တကပၤန့ၣ်လီၤ. တဲဝဲဒၣ်လၢ သုးကလၢၤတဖျၢၣ်အံၤကိးဝဲဒၣ်လၢ တစိၢ်တလီၢ်သုးကလၢၤလီၤ. ယဆိကမိၣ်သးလၢကမ့ၢ် ပယီၤသုးသ့ၣ်တဖၣ်န့ၣ်ဒီး ဟဲသူၣ်လီၤဟဲဆီလီၤအသး တမ့ၢ်လၢကအိၣ်ဂၢၢ်ဆိးကျၢၤဝဲဒၣ်ဘၣ်ပၠးလဲၣ်, မ့တမ့ၢ်ဘၣ်ခီန့ၣ်ဒီး အသီသီဒံးလီၤ, မ့တမ့ၢ်ဘၣ်ခီန့ၣ်ဒီး ကပာ်ဝဲဒၣ် တစိၢ်တလီၢ်လီၤ တဲဝဲ. ဘၣ်ဆၣ်နာ်က့ဒီး ပှၤလဲၤတခူၣ်ကွံာ်အတၢ်ဖျိးကွံာ်သီသုဘၣ်. ပှၤလၢအပာ်ဖျါထီၣ်တၢ်န့ၣ်ဒီး ပာ်ဖျါထီၣ်ဝဲဒၣ်ဖဲတၢ်တနံၤညါအံၤလီၤ. အဃိန့ၣ်ဒီး ယဆိကမိၣ်သး R2K သနာ်က့ တုၤမ့ၢ်လၢအဝဲ နၢ်ဟူဘၣ်ဝဲဒၣ်တၢ်ဂ့ၢ်တခါအံၤဘျီန့ၣ်ဒီး အဝဲဖိးလီၤဒုးသ့ၣ်ညါ ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကွဲးကဒီးဝဲဆူမဲာ်ညါ တဲဝဲဒၣ်ဖဲလါယနူၤအါရံၤ 12 သီအနံၤန့ၣ် တၢ်ကဲထီၣ်သးလၢလါထီၣ် 12 သီန့ၣ်မ့ၢ် တၢ်ပၢဆှၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲ အောင်ဇေယျသုးကျိၤ အတၢ်မဲာ်ညါ တစိၢ်တလီၢ်သုးကလၢၤတဖျၢၣ် လၢအိၣ်ဖဲကီးတရံးကီၢ်ဆၣ် တီနီၣ်ကစၢၢ်ခီၣ်ထံးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဒီး မ့ၢ်တဲလိၤလိၤဒုးဟီၣ်ကဝီၤဖဲန့ၣ်ဒီးတၢ် ပှၤလၢဟူးဂဲၤဒုးဒ်သိးဒီးပသ့ၣ်ညါ Cobra ဟူးဂဲၤဝဲဒၣ်ဖဲန့ၣ်လီၤ. အဃိသတးဒီးန့ၣ်ဒုး ယဆိကမိၣ်သး နလဲၤဆီလီၤလၢအဝဲဒၣ် ဂုၢ်သီ အဝဲအတၢ်လီၢ်တၢ်ကျဲန့ၣ်ဒုးတထၢၣ်ဘၣ်ကဒါယၢၤ. အဃိသတးဒီးန့ၣ်ဒီး အဝဲဒၣ် 12 သီအနံၤန့ၣ်ဒီး ပှၤလဲၤကၢဖျိးကွံာ်အတၢ်သွါကလးသုဘၣ်. အတၢ်န့ၣ်ဒုးကဲထီၣ်သးလၢ 12 သီ, 3, 14, 15, 16, 17, 18 တၢ်န့ၣ် 6 သီမး တၢ်ကစီၣ်ပီဟးထီၣ် ပီပာ်ဖျါထီၣ်က့ၤဝဲဒၣ်လီၤ. တမံၤတလၢ်ဂ့ၤဒုး ပှၤလဲၤကၢဖျိးကွံာ်ဝံၤလံ တဲဝဲ. ဝံၤဘျီန့ၣ် ပှၤလၢအပၣ်ဃုာ်ပၣ်ဂီၢ်လၢတၢ်လဲၤထီၣ်ခးဖျိးကွံာ်ဝဲဒၣ် ပယီၤသုးကလၢၤတစိၢ်တလီၢ်တဖျၢၣ်အံၤ တဲဝဲဒၣ်ဒ်အံၤ, တၢ်ထီၣ်ဒုးမၤန့ၢ် အောင်ဇေယျ သုးကျိၤအသုးကလၢၤတဖျၢၣ်အံၤအပူၤ တၢ်ပၢဆှၢသုးတဖၣ်လၢအနုာ်လီၤဒုးဝဲတဖၣ် ဒ်အမ့ၢ် Cobra သုးကျိၤ, Venom သုးကျိၤ, PDF ဒီး ခ့ဘှ့သူသုးကျိၤတဖၣ်ပၣ်ဃုာ်ဝဲန့ၣ်လီၤ. အဝဲအံၤန့ၣ်လၢ သုးပာ်ဖှိၣ်တကပၤ ပၣ်ဝဲဒၣ် Cobra, Venom, အဝဲဒၣ် PDF သုး ဒီးခ့ဘှ့သူအသုးကျိၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ပာ်ဖှိၣ်မၤသကိးအဃိသတးဒီးန့ၣ်ဒုး လီၤတံၢ်လီၤ. ဒ်သိးဒီးယတဲန့ၣ်လီၤ. မ့မ့ၢ်လၢဟီၣ်ကဝီၤဖဲဖဲန့ၣ်န့ၣ်ဒုး သုးကလၢၤန့ၣ် မ့ၢ်ဟဲဆီလီၤသးသီသီယဲန့ၣ်ဒုးတထၢၣ်ဘၣ်. ယဆိကမိၣ်သးပှၤလဲၤယါအီၤဖျိးလီၤ. လၢမ့ၢ်တဖျိးဘၣ်န့ၣ် ကအိၣ်လၢပှၤတလဲၤယါအီၤဘၣ်အဃိလီၤ. ပှၤမ့ၢ်လဲၤယါအီၤဒုးတယၢၤထီၣ်ဘၣ်, ဖျိးကွံာ်ဒၣ်တၢ်လီၤ. အဃိသတးဒီးန့ၣ်ဒုးအဝဲန့ၣ် ပှၤလၢပၣ်ဃုာ်ပၣ်ဂီၢ်သ့ၣ်တဖၣ် အတၢ်ဟူးတၢ်ဂဲၤတဘျီညါအံၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဆူမဲာ်ညါ စးထီၣ်လၢလါယနူၤအါလံ 11 သီ တုၤလၢ 17 သီအနံၤ 7 သီအတီၢ်ပူၤ တၢ်ဒုးတဖၣ်ကဲထီၣ်တ့ၢ်သး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲ ကမျၢၢ်တၢ်ဒီသဒၢသုး ဒီးတၢ်ပၢၢ်ဆၢသုးပာ်ဖှိၣ် ဒီးသုးကီၣ်ကးသုးအဘၢၣ်စၢၤ တၢ်ဒုးတဖၣ်အပူၤ သုးကီၣ်ကးအသုးဘၣ်သံဝဲ 28 ဂၤ ဒီးဘၣ်ဒိဝဲ 45 ဂၤဆူအဖီခိၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်ပာ်ဖှိၣ်ဝဲဒၣ်စးထီၣ်လၢတၢ်တလါညါအံၤ 11 သီတုၤလၢ 17 သီ တၢ်ဆၢကတီၢ် 7 သီအတီၢ်ပူၤန့ၣ်ဒီး တဲဝဲဒၣ်တၢ်ဒုးန့ၣ်ဒုးကဲထီၣ်ဝဲဒၣ် ပှဲၤဘျီလဲၣ်ဒုးတဲတဘၣ်ဘၣ် ဘၣ်ဆၣ်နာ်က့ဒီး တဲဝဲဒၣ်လၢ ပယီၤသုးန့ၣ်သံဝဲဒၣ် 27 ဂၤ ဘၣ်ဒိဝဲဒၣ် 45 ဂၤဆူအဖီခိၣ် တဲဝဲဒၣ်ကန့ၣ် အဝဲန့ၣ်မ့ၢ်ဝဲဒၣ် လၢဟီၣ်ကဝီၤဖဲန့ၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဝံၤဘျီကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် တၢ်ဒုးတဖၣ်အပူၤ တၢ်ပၢၢ်ဆၢသုးပာ်ဖှိၣ်တဖၣ်မၤန့ၢ်ဝဲ စုကဝဲၤအဆံး 11 ခိၣ်, ကျိဖးဒိၣ်တခိၣ်, မ့ၣ်ပိၢ်, ကျိချံပှၤသၣ် အကလုာ်ကလုာ်, ဒီးသုးတၢ်ပီးတၢ်လီတနီၤ အဂ့ၢ်ပာ်ဖျါဃာ်ဝဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဆၢကတီၢ် 7 သီအတီၢ်ပူၤ သုဝဲသ့ၣ်တဖၣ်တဲဝဲမၤန့ၢ်ဝဲဒၣ်တၢ်စုကဝဲၤတနီၤ ဒ်သိးဒီးပာ်ဖျါဃာ်ဝဲဒၣ်အသိး တၢ်စုကဝဲၤအဆံး 11 ခိၣ်, ကျိဖးဒိၣ်တခိၣ်, မ့ၣ်ပိၢ်ဒီးကျိချံပှၤသၣ်သ့ၣ်တဖၣ်အကလုာ်ကလုာ်န့ၣ်လီၤ. အဝဲတဲဝဲဒၣ်ကန့ၣ် အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် လၢသုးက့နီၣ်ဂံၢ် 6 ဟီၣ်ကဝီၤတကပၤ တၢ်ဒုးတၢ်ယၤအကစီၣ် လၢဘၣ်တၢ်ပာ်ဖျါဝဲဒၣ်စဲၤခံဘၣ်ဆၣ်သနာ်က့ဒီးန့ၣ်ဒီး ဘၣ်တၢ်ပာ်ဖျါထီၣ်န့ၢ်ပှၤ အဃိသတးဒီးန့ၣ်ဒီး အနီၢ်ကီၢ်န့ၣ်ဒုး ပမ့ၢ်နၢ်ဟူဘၣ် ပသုးမုၢ်သံၣ်ဘိသ့ၣ်တဖၣ်အသုဝဲအတၢ်ဟူးတၢ်ဂဲၤဒ်အံၤန့ၣ်ဒုး မ့ၢ်ချုးဆၢချုးကတီၢ်န့ၣ် ပအဲၣ်ဒိးပာ်ဖျါဒုးသ့ၣ်ညါ ကမျၢၢ်ထံဖိကီၢ်ဖိသ့ၣ်တဖၣ်ထီဘိလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးတၢ်အဖျါထီၣ်စဲၤခံကယဲၢ်န့ၣ် ကဟဲသးလၢတၢ်ဂ့ၢ်တၢ်ကျိၤအကလုာ်ကလုာ်မး တဘျီဘျီန့ၣ်ဒီး ခီဖျိလၢတၢ်တဝံၤတၢ်တတဲာ်ဒံးဘၣ် အဖီခိၣ်လဲၤသးသ့ တဘျီဘျီန့ၣ်ဒီး ခီဖျိလၢ တၢ်ဒုးတၢ်ယၤကဲထီၣ်တပယူာ်ဃီအဃိသတးဒီးန့ၣ်ဒီး ပာ်ဖျါက့ၤတကဲတကီလၢၤဘၣ် ဒ်န့ၣ်ဒီးအိၣ်စ့ၢ်ကီး အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်တၢ်ဟူးတၢ်ဂဲၤတခါ လၢအဝဲသုးက့ 6 လၢအမ့ၢ်ဝဲဒၣ် Cobra, Venom, PDF ဒီးခ့ဘှ့သူသ့ၣ်တဖၣ် အသုဝဲအတၢ်ဟူးတၢ်ဂဲၤန့ၣ်လီၤ. မ့ၢ်ဝဲဒၣ်တၢ်ကစီၣ်လၢအမုာ်တခါ လၢပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.